ကဲ, တဟါညါအံၤ ယက ဒိလိာ်ကွဲထါ, ဒိလိာ်ကွဲထါဖျၢၣ်နီၤ, ယၤန့ၣ် ယဒိ, ယအိၣ်ကၠိလၢညါ ယဒိထါဖျိနီတခီဘၣ်, အဝဲန့ၣ် ယဒိလိာ်ကွဲထါနီၤ, ဘၣ်ဃးဝဲဒၣ်ဒီး ဘၣ်ဃးဝဲဒၣ်ဒီး မနုၤလဲၣ်သ့ၣ်ညါဘၣ် ကနၣ်ဒီး ခဲခဲအံၤ လဲၤထီၣ်လဲၤထီ, မ့ၢ်ဝဲ internet ခံလီၤ. တၢ်ကစီၣ်လၢအလီၤဆီ တဲဝဲဒၣ်, လူၤဃုကနၣ်ထီဘိလီၤ. ခဲအံၤ ခံတၢ်ခံဆၢကတီၢ်လဲၤထီၣ်လဲၤထီန့ၣ် ပဝဲဒၣ် ပှၤကိးဂၤဒဲးကနၣ်ဘၣ်တၢ်ကစီၣ်နီၤ, ပအိၣ်လၢညါဒီး ခံလဲၤထီၣ်လဲၤထီ internet ဒိၣ်ဘၣ် ပတကနၣ်ဘၣ်တၢ်ကစီၣ်ဘၣ်အံၤ, ကနၣ်လၢ video, radio ဃးသံလီၤန့ၣ် ဘၣ်ဟး ဘၣ်စၢၢ်ဒီးခွံၣ်ပျံၤမနုၤပျံၤနီၣ်ဘၣ်ဒံးဧါ. ကဲဝဲလဲၤဆူညါနီၤ, ဘၣ်တနံၤယိၤတၢ်ကစီၣ် ဟဲပၢၢ်ထီၣ်ဝဲတခါဒီး ဘၣ်ဃးပှၤလဲၤဒီကဘီ လီၤတဲာ်သံလၢထံကျါလီၤ. ယိၤတၢ်ကစီၣ်ပၢၢ်ထီၣ်ခါအံၤန့ၣ် ပှၤယသးစဲနီၢ်ကီၢ်လီၤ. တကနၣ်ကျီတၢ်ကစီၣ်ဘၣ်ယၤန့ၣ်, နာ်က့ ကဲသိး ထံကီၢ်တၢ်ကစီၣ် ယကနၣ်ဘျီဘျီ, ကဲသိးယကွဲးတၢ်သးဝံၣ်အဂီၢ်, ဘၣ်ဆၣ်နာ်က့လၢခံ တၢ်ကစီၣ်တလးမ့ၢ် အလံၣ်အလီၢ်အယၤတဘၣ်လဲၣ် ကွဲးတဘူၣ်လၢကျီန့ၣ် ကဲ, သၢ, တုၤတၢ်ကစီၣ်ပာ်ဖျါထီၣ် လီၤသးစဲဘၣ်ဝဲယၤလီၤ. တၢ်ဂ့ၢ်လဲၤတဆီတဆီ ယတၢ်သးစဲဟဲဒိၣ်ထီၣ် လီၤစ့ၢ်ဝံၤစါလီၤ. အဝဲဒၣ် တၢ်ဂ့ၢ်တၢ်ကျိၤတခါန့ၣ် ဘၣ်ဃးပှၤလဲၤဒီကဘီလီၤတဲာ်တထံကျါ လဲၤဆံၣ်ဆါဟီသ့ၣ်ညါဘၣ်. တၢ်ကစီၣ်န့ၣ်နီၤတဲဝဲမုာ်နကနၣ်မုာ်ကီးလီၤ. ကဲ, နီၣ်ဂံၢ်လွံၢ်, တလါအံၤယတၢ်ကစီၣ်အခိၣ်တီမ့ၢ်တဲမိၢ်လီၤ. တဲမိၢ်အံၤအတၢ်ကစီၣ် ထုးန့ၢ်ဝဲယသးနီၢ်ကီၢ်. အခီၣ်ထံးန့ၣ် ယတစ့ၢ်ဝံၤစါဘၣ်. တဲမိၢ်မ့ၢ်မနုၤလဲၣ်, အိ ယကွၢ်ယိၤမ့တမ့ၢ်ဂၤလီၤဂာ်လၢယကွၢ်အပူၤလၢညါ ယစဲးအီၤတဂၤန့ၣ်ဒီး ကဲသိး အဝဲကဲသိး ယစဲးအီၤလၢ ယကဲပရံသးမး, ဒိတၢ်ဂီၤဒီးမနုၤလဲၣ်, ဖံဝံယၤသ့ၣ်ညါဘၣ်, ကွၢ်က့ၤဒိတၢ်ဂီၤသယိၣ်စီၤဂ့ၤမး, အဝဲန့ၣ် ဖဲန့ၣ် ယစ့ၢ်ဝံၤစါမး, ယစ့ၢ်ဝံၤစါဝဲန့ၣ် အဝဲ ယကနၣ်ဒီယုၢ်လီၤ. တၢ်ကစီၣ်ဟဲလီၤတခါ ဟးလူၤကနၣ်နာ်က့ ပှၤတဲတၢ်ကစီၣ် အဝဲ အခါအါဝဲ တသ့ၣ်ညါလဲၣ်. ယကနၣ်တခါ ယမ့ၢ်ကနၣ်တခါတခါလီၤ. ကဲ, နီၣ်ဂံၢ်ယဲၢ်န့ၣ် စးထီၣ်လါမၤစးတသီ, အီၣ်မ့ၤခါဒီးတဲမိၢ်လီၤ, အ့ၣ်ဆါခါဒီးတဲမိၢ်လီၤ, အီထံခါဒီးတဲမိၢ်လီၤ, ကမံခါဒီးတဲမိၢ်လီၤ, ပၢၢ်ထီၣ်ခါဒီးတဲမိၢ်လီၤ, တဲမိၢ်မးတဲမိၢ်, မံဒီးတဲမိၢ်, လၢနၢ်ကထံးန့ၣ် ဒီး phone ဖျၢၣ်န့ၣ် ဒီးတဲမိၢ် တတဲမိၢ်ဃီလီၤ. တဲမိၢ်မ့ၢ်တဟဲဘၣ်ဘီ ယသးဘၣ်ဒိ, ဒီးယကနၣ်လၢယလီၢ်န့ၣ်တဲမိၢ်လီၤ, လၢပှၤမုၢ်ပှၢ်အိၣ်ပာ်နာ်က့ ယကနၣ်သီၣ်နာ်က့တဲမိၢ်လီၤ. ယၤဒီးယမါလၢညါခီ, ပကနၣ်ဒီးတၢ်ကစီၣ်, ပတၢ်ကစီၣ်အခိၣ်တီ တဒ်သိးဝဲနီတဘျီ. ယၤဒီးယမါလၢညါ ပကနၣ်တၢ်ကစီၣ်န့ၣ်, ပကနၣ်တၢ်ကစီၣ် ယမါကနၣ်တၢ်ကစီၣ်, ယကနၣ်တၢ်ကစီၣ်န့ၣ် အခိၣ်တီတဒ်သိးဘၣ်. မ့ၢ်တၢ်ကစီၣ်ခဲအံၤန့ၣ် ကနၣ်ဝဲတနံၤဃီ, တနၣ်ရံၣ်ဃီဟဲပၢၢ်ထီၣ်ဘျီန့ၣ် ကနၣ်, ယကနၣ်လၢန့ၣ်ခါဒီး တၢ်ခါအံၤန့ၣ်, ယကနၣ်ခါဒီးတၢ်ခါအံၤလီၤမးလဲၣ်. ဒီးမ့ၢ်ဝဲ ကနၣ်တၢ်ကစီၣ်ဒ်သိးန့ၣ် ဃူထီၣ်ယဲ ကဲ သီတဖျၢၣ်န့ၣ် စးထီၣ်တဲမိၢ်တၢ်ဂ့ၢ်ထီၣ်, ယၤဒီးယမါတၢ်ကစီၣ်အခိၣ်တီန့ၣ်တလီၤဆီ, အခိၣ်တီမ့ၢ်ဒ်သိးသိး. ပဟးလူၤကနၣ်တၢ်ကစီၣ်ခံဂၤန့ၣ် ပယဆိကမိၣ် ပတၢ်ကစီၣ်အခိၣ်တီဒ်သိးအဃိန့ၣ် ပကနၣ်သီၣ်ဒ်သိးသိးမး. အဃိန့ၣ် ယၤဒီးယမါတဲလိာ်သး, နမ့ၢ်ထံၣ်ဘၣ်ဖုးနဲဒၣ် တဲမိၢ်ကစီၣ်ရၤလီၤသး Messenger ပူၤဆှၢန့ၢ်ယၤ. တဘျီတခီၣ်န့ၣ် ယတထံၣ်ကီၢ်ဘၣ်, တဘျီတခီၣ်န့ၣ် ယတထံၣ်ဘၣ်ဒီး ယဒၣ်နမ့ၢ်ထံၣ်ဒီးဆှၢကီၢ်န့ၢ်ယၤ. အဝဲနာ်က့ တဲဝဲနမ့ၢ်ထံၣ်ဒီးဆှၢန့ၢ်ယၤ, ဒီမါဝၤပအဲၣ်လီၤပသးဂ့ၤမး. ပဒီမါဝၤအဲၣ်လီၤသး, ထီဘိပဆှၢန့ၢ်လိာ်သး, တဲမိၢ်အဂ့ၢ်ကျိၤတဖၣ် လၢတၢ်ကစီၣ်တဲပာ်ဖျါ. ပဒီမါဝၤန့ၣ် ပအဲၣ်လီၤသးနီၤ. ပမ့ၢ်ထံၣ်တၢ်ကစီၣ်န့ၣ် ပဆှၢလိာ်သးကျံကျံကျံ ယန့ၣ်, အဝဲတၢ်ကစီၣ်ခါအံၤ လီၤစ့ၣ်ဝဲစါမး, ဘၣ်ဆၣ်သနာ်က့ လီၤစ့ၣ်ဝဲစါ ပအဲၣ်ဒိးကနၣ် တုၤလၢအကတၢၢ်ကမၤသးလဲၣ်, ပတဲလိာ်သးန့ၣ် မ့ၢ်အကတၢၢ်ကမၤသးလဲၣ်. ဘၣ်ဆၣ်သနာ်က့န့ၣ် လၢအကတၢၢ်ဟီန့ၣ် တုၤ ဆိကမိၣ်တဲမိၢ်တၢ်ကစီၣ်အကတၢၢ်ကမုာ်နီၢ်ကီၢ် တဲဝဲဒၣ်, တုၤမ့ၢ်အကတၢၢ်တဘျီ တအိၣ်ဒီးအထူးအစီၤ. ဆၢကနၣ်တဲမိၢ်တၢ်ကစီၣ်န့ၣ် တၢ်တဂၤန့ၣ် မ့ၢ်ပှၤလၢအမၤသံတၢ်ဂၤ မ့ၢ်တၢ်ကမၤယါလဲၣ် ဆၢနၢ်ဟူဘၣ်ယါန့ၣ်မး, ပှၤမ့ၢ်သ့ၣ်ညါနီၢ်ပှၤကူၣ်တၢ်တဂၤန့ၣ် တၢ်ဂၤန့ၣ်ဟီၣ်အဆဲးကျဲမုၢ်, တၢ်ဂၤန့ၣ်ဟီၣ်အဆဲးကျဲခွါ, ယါန့ၣ်မး, ကနၣ်လၢအကတၢၢ်ထံၣ် တထုးန့ၢ်လၢသူ ထုးန့ၢ်လၢသးနီၢ်က့န့ၣ် ထါမတၤစီၤပံးလီၤ. ခီဖျိလၢ သ့ၣ်ညါဘၣ်, ယကနၣ်ဒီးတဲဝဲအမိၢ်န့ၢ်ဘၣ်စ့ပှဲၤကကွဲၢ်လဲၣ်ဝဲဒီး လဲၤမၤကတၢၢ်ဝံၤတၢ်ဂ့ၢ်ဝဲလံဟီ တကနၣ်ဘၣ်လၢၤ, အမိၢ်တဂၤဖးဆူၣ်, အဃိန့ၣ် ပတၢ်အိၣ်သးဒီး ပဒိလိာ်ကွဲထါမး, ဘၣ်ဒိလိာ်ကွဲထါ အဃိန့ၣ် ဒီး ပှၤသံဂၤမ့ၢ် သံဝံၤလံဒီးမၤဘၣ်လဲၣ် အဝဲအလီၢ်အိၣ်လီၢ်ဆိးမုာ်လံ, နီၢ်နီၢ်န့ၣ် အဝဲတဘၣ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါ, တၢ်ဘၣ်ယိၣ်ဘၣ်ဘှီ, တၢ်နီတမံၤလၢၤဘၣ်. လၢပဝဲလၢပအိၣ်တ့ၢ်သ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘၣ်ပာ်ဒီးမၤဒီး တၢ်အမျိုးမျိုး, ဘၣ်လဲၤဖံးလဲၤမၤမံဂဲၤထၢၣ် ဘၣ်လဲၤဂဲၤထၢၣ်ဂီၤ ဂဲၤထၢၣ်ဂီၤတမုာ်ဘၣ်ဘၣ်ဂဲၤထၢၣ် မ့ၢ်တဲမိၢ်န့ၣ် အတၢ် ခီပညီန့ၣ် တၢ်မုာ်ဘၣ်လံ. ပဝဲလၢပအိၣ်တ့ၢ်တဖၣ်န့ၣ် ဘၣ်ဂုာ်ကျဲးစၢး တၢ်ဂ့ၢ်ကပၢၢ်ထီၣ်န့ၣ် ယကွၢ်ကျဲးစၢးဝဲလဲၤလိာ် လဲၤအကနၣ်တလးန့ၣ် ကနၣ်လဲၤလိာ် ကနၣ်ဒီးမၤစၢၤတသ့နီတမံၤ. တဘျီ အတၢ်ဂ့ၢ်ပၢၢ်ထီၣ်သီသီန့ၣ် ယတသ့ၣ်ညါ, ယတသ့ၣ်ညါမ့တမ့ၢ်ဘၣ်. အဒီး ယတဲမနုၤလဲၣ်, ပှၤတနီၤဟဲ comment ဧါ, တဲဝဲဒၣ် တမ့ၢ်နဟံၣ်ဖိဃီဖိဘၣ်ဒီး အကဲသိး တဘၣ်တဲ ကဲသိးယတဲအီၤမၤသး ယဲသိးယတဲလီၤနံၤဒၣ်မး နာ်က့ အဝဲတဲ တဘၣ်မၤယဲန့ၣ်တဂ့ၤမး ကဲသိး တမ့ၢ်နဟံၣ်ဖိဃီဖိ နာ်က့ ယဲယပာ်နီတမံၤ, ယဲယပာ်လီၤ ဆၢကတီၢ်ဘၣ်န့ၣ် ယဘၣ်သံယကလီၤ. ဒီး ပှၤသံဒီးမၤဘၣ် မၤစၢၤ ဟံးက့ၤတသ့ဘၣ်အံၤ, နာ်က့ တၢ်သးအုးဒုး ဘၣ်ဆှၢဃီၤန့ၢ်လိာ်သးတဂၤစဲးဂၤစဲးဂၤစဲး, သးအုးနာ်က့မၤစၢၤတဘၣ်. အဃိန့ၣ်ဒီး တဲမိၢ်တၢ်ဂ့ၢ်ကတၢၢ်လံဒီး အဝဲနာ်က့ ပကနၣ်တၢ်ကစီၣ်ဘျဲကီးလံဂၤ, ဘၣ်ဘၣ်.